ကဲ အံၤဖုယီၢ်ဟဲဟးလၢဖံယီၢ်အိၣ်နၤ, ဆါလၢတၢ်တဖျၢၣ်အံၤ, ကလဲၤသိး, ဖံယီၢ်ဝဲတ့ထီၣ်န့ၢ်အီၤဟံၣ်လၢအသီဘျီ, ဟါ, မတၤတ့န့ၢ်အီၤ, မ့ၢ်ပှၤတ့ ပှၤမၤစၢၤအီၤဒ်န့ၣ်, ဟဲသိး ဟဲသိး, လါဒိၣ်ထူမၤအိၣ်လံဧါ, လါဒိၣ်ထူမၤအိၣ်လံဧါ, ကဲဘျဲၣ်သိးဖုယီၢ်, ဖံယီၢ်ဒၣ် ဝဲတ့န့ၢ်အီၤဟံၣ်လၢအသီ မတၤမၤစၢၤလၢဒၣ်, မ့ၢ်တံၤဒါမၤစၢၤ, ဟးဃ့စၢၤအဝဲကျိၣ်စ့, တံၤဒါမၤစၢၤန့ၣ်, ဖံယီၢ်တ့ဟံၣ်ကနၤ, ဖံယီၢ်တအိၣ်ယၤ, ဖံတဂၤတအိၣ်ယၤ, ဖဲလဲၣ်ဖဲတၢ်ဖီခိၣ်အံၤ, ယံာ်ပာ်ဟံၣ်န့ၣ်အိၣ်ဖျါတီၤလီၤ, ပကလဲၤလၢယံာ်ပာ်ဟံၣ်ကဲ, ယံာ်ပာ်ဟံၣ်ဒီးတၢ်ဖျၢၣ်ဘၣ်ယၤလၢညါ ယံာ်အ့ဂီၤလၢက့ၤ, လဲၤလၢဂီၤ, လဲၤဟးဖဲအံၤလီၤ, တကွ့တီၢ်ခံတီၢ်, ပူယီၤပူလီၤ, ပှၤမၢတကွ့, တံၤကျိတဲန့ၣ်နပူ, ဖဲလဲၣ်, လၢပာ်လၢပာ်အံၤဒိးန့ၢ်အီၤက့တဝဲဒၣ်, ပှၤမုၢ်ကကွၢ်ဟဲက့ၤ, ဖုဖု, တနၤန့ၣ်ဒုး, တၢ်ခါအံၤတမ့ၢ်ဘၣ်တၢ်တဖျၢၣ်အံၤ အဝဲဒိၣ်ပှၢ်စးလဲၤဟံၣ်ယၤဒီး, ဒိၣ်ပှၢ်စးလဲၤဟံၣ်ယၤဘၣ်ဒီးတၢ်ဖျၢၣ်, ဂီၤလၢက့ၤဒိၣ်မုၢ်ပှၢ် သူၣ်တၢ်ထံဆး, ထွံၣ်မီၤတၢ် ထွံၣ်မ့ၢ်မီၤတၢ်ပက့ၤတၢ်လၢဖံယီၢ်ဟံၣ်လီၤ, ဖံယီၢ်ဝဲပှၤမၤစၢၤအဟံၣ်တဖျၢၣ်ညါဒီး, ပှၤတ့စၢၤ, တံၤဒါမၤစၢၤ, တအိၣ်ယၤ, ဒီးဖံယီၢ်တၢ်လဲၤဘျီ တအိၣ်ဒီး, ဖုယီၢ်တအိၣ်ဘၣ်န့ၣ် ဖုယီၢ်လဲၤလီၤ, မ့ၢ်လဲၤဖဲလဲၣ်မးနီၤ, လဲၤလၢ ကၠီဃးဟံၣ်ဃီ, လဲၤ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 ညါ ယကဒိဖုယီၢ်တဂၤလီၤ သုမၤစိာ်ဖုယီၢ်တဂၤ, တၢ် ကဲဘျဲ, နဟးတခီဒုး နလဲၤကုၢ်သွၣ်ဒုး, လၢသွၣ်ကုၢ်ဒါနၤဃီဘျီညါ, ဝဲယံၤ, ဝဲယံၤ, ဝဲဒိၣ်ဘၣ်, ဝဲဒိၣ်ဘၣ်, နထံၣ်ဖံယီၢ်ဟဲထီၣ်ဖဲယဲၢ်ဧါ, တထံၣ်ဒီးပှၤတဂၤန့ၣ် တဲဟဲထီၣ်လၢမ့ၢ်ကက့ၤဒါလၢကၠီဃးဟံၣ်ဃီလီၤဘၣ်န့ၣ်, လဲၤလဲၤ, ဖဲကတိၤန့ၣ်လီၤ, ဖုယီၢ်ဟးဃုဖံယီၢ်လံ, ယဟဲကွဲနၤလံ, အတအိၣ်မ့ၢ်, အိၣ်ဘၣ်, ဟါ, ဟါ, အဝဲလဲၤမၤငါတၢ်ကန့ၣ်, ဖီၣ်ဟုတဂ့ၤအီၤ, ဘၣ်ပိာ်လဲၣ် က့လံ, လဲၤကိးဃီမ့ၢ်ဟဲက့ၤဃီ ယပူယီၢ်ပလဲၤကဲလၢၤဘၣ်တၢ်ဘှံးပသး, အဝဲမ့ၢ်နဖု မ့ၢ်ဘၣ်ဟဲက့ၤလၢအဟံၣ်တထံၣ်တဲအီၤ အဝဲသရၣ်ထီခိၣ်ဆူၣ်တဂၤန့ၣ် ဟဲလၢအအိၣ်အဝဲဟဲလီၤ, ကဲပလဲၤလၢအဟံၣ်မဲာ်ညါ အဟံၣ်ဂ့ၤမး အဟံၣ်ဂ့ၤမး ပကလဲၤကွၢ်ဒီးဖုယီၢ်, ပှၤလဲၤကိးလံဧါ, ဒီးကဒ့ဘျၢဝဲပာ်ခီလီၤလီၤကအံၤ ဟ့ၣ်ဝဲဝဲမ့ၢ်ပက့ၤမံ ကဲပကလဲၤလၢဖံယီၢ်ဟံၣ်ဧါ, တဟဲဘၣ်ဖံယီၢ်ဟံၣ်ဘၣ်ဖးယံာ်လံ, ဖံယီၢ်ဟံၣ်ဘျၢဝဲတ့န့ၢ်အီၤ, ဘျၢမံၤတကုာ်သ့ၣ်တကုာ်လၢၤဘၣ်န့ၣ်နီၤ, အဟံၣ်လီၢ်လံၤလၢ အမဲာ်ညါတက့ၢ်လီၤ ပှၤတ့စၢၤ, ပှၤတ့န့ၢ်အီၤခီလီၤလီၤလီၤ, အဝဲပှၤတ့တၢ်ကစၢ်န့ၣ်ဟီဒီး တသ့ၣ်ညါဘၣ် မ့ၢ်ခးဒီးသီကနၤ, ဘျီညါအဝဲ ပှၤမၤထီၣ်န့ၢ်အမဲာ်ညါတစဲးဖိ, ဖံယီၢ်အဟံၣ်နီၤ, ဝဲအံၤ ဖံယီၢ်ကၠီၤဝၣ်ဃးအဟံၣ်, အပဲတြီ ပဲတြီ, ပဲတြီကနၤ, ဒီးဝၣ်တက့ၢ်ဒီးသ့ၣ်တက့ၢ်, အဟံၣ်ထံဆး, အဟံၣ်လီၢ်လံၤလၢပာ်ယဲ တၢ်မ့ၢ်ပှၤတ့န့ၢ်အီၤ, တၢ်ဝဲသးပှၢ်တံၤဒါတ့န့ၢ်အီၤဝဲတဲ, မၤန့ၢ်အီၤသ့ၣ်အံၤမ့ၢ်တၢ်လီၢ်လံၤဘၣ်, ဖံယီၢ်ဟံၣ် အမဲာ်ညါခးဒီးသီကနၣ် လီၢ်ခံအီၤကၢဝဲဒီးပျံၤ, ဖးန့ၢ်လီၤအံၤ, အလီၢ်, အိၣ်တဂၤလီၤ, ဖံယီၢ်လီၢ်အိၣ်တဂၤလီၤ, အတၢ်မဲာ်ညါန့ၣ် ပှၤတ့န့ၢ်အီၤဖဲအမဲာ်ညါတစဲးလီၤ, အမဲာ်ညါနကွၢ်ဂ့ၤမး, အလီၢ်ခံအီၤဒုးဖးန့ၢ်, ဖံယီၢ်ဟဲက့ၤလံဧါ, ဂီၤလၢဂ့ၤ ကၠီၤဝၣ်ဃး, ဂီၤလၢဂ့ၤ ကၠီၤဃး, ဂဲၤဒ့တဂ့ၤ ကလီၤဘှံး ဂဲၤကလံၣ်လံလၢၤဘၣ်န့ၣ်, ဂီၤလၢဂ့ၤနီၤ, ကဲ, ဝၣ်လီၤဟံၣ်ပူၤသ့ၣ် နဟံၣ်ပှၤတ့န့ၢ်နၤ, တၢ်ဖျၢၣ်မနုၤဟံၣ်လီၤ, ပှၤတ့န့ၢ်နၤအီၤတၢ်အံၤ, နဖိတဒါတ့ဧါ, ဝဲတ့အိၣ်လီၤ နဲပှၤဟ့ၣ်တအိၣ်နၤလၢလီၢ်ခံအီၤ, ဒီးပှၤန့ၣ်ဆ့ၣ်နီၤလၢ ကလီကလီ, မၤတဂ့ၤမိၢ် မၤတဂ့ၤ မၤတဂ့ၤ, လီ အဖဲလဲၣ်နဟံၣ်, အိးထီၣ်ဒံး, နဟံၣ်မ့ၣ်အူအိၣ်ဧါ, ဖုယီၢ်ဒီးဖုယီၢ်မ့ၢ်တိလိာ်သးလၢနနံၤကဲဝဲ, ဒီးနလဲၤထီၣ်ဘျီ, ကစၢ်နတြဲၤ နတြဲၤနဘၣ်ပိာ်, အနဟံၣ်အိၣ်လၢတၢ်လီၢ် ပှၤကၢတံၢ်ယၤမ့ၢ်, ကၢတံၢ်, အဝဲတသီတအိၣ်ဘၣ်, တသီတအိၣ်ဘၣ်န့ၣ် တဘၣ်ကၢယၤ ယမ့ၢ်ဟးန့ၣ်, ကန့ၣ်ကွၢ်, ပအိၣ်န့ၣ်ပဘၣ်မၤစၢၤဝဲ, အနဟံၣ်အိၣ်န့ၣ် တၢ်လီၢ်လံၤတက့ၢ်န့ၣ်နီၤ, နဟံၣ်လီၢ်လံၤန့ၣ်နီၤ, တအိၣ်တဟံၣ်လီၢ်လံၤလီၤ, တဂၤလီၤ, တဂၤလီၤ, မ့မ့ၢ်လၢတၢ်မဲာ်ညါဟီဒီးပှၤဟံၣ်, ယဆိကမိၣ်သးလၢနဟံၣ်ဒီးယဲ နဖိသဒါဟဲက့ၤ, မဲာ်ညါဟီန့ၣ် တဖိသဒါ, ဖိသဒါဟဲက့ၤတဘျီဘျီ တဟဲက့ၤဘၣ်တဘျီဘျီ, ဟဲက့ၤမံတကိးဘျီဒဲးဘၣ်, ကဲ မ့မ့ၢ်ကန့ၣ် ပလဲၤဆ့ၣ်နီၤဖဲန့ၣ်, ဆ့ၣ်နီၤဖဲ နဟံၣ်မဲာ်ညါ နဟံၣ်မဲာ်ညါအိၣ်ဒၣ်လၢဃီနီၤနီၤ, တၢ်ဘျုးနီၤ ဖိဒၣ်နီၤ, ကဲစဲ, ပှၤကပှၢ်ယူ, ပှၤဖိဒီး, နယၤအဂၤလီၤ ဖးမ့ၢ်လိၤ, အိၣ်ဝဲဒၣ်ဖိဒၣ်, အထူအီၣ်ဘိအိၣ်, အဘီသိၣ်ခံဒုန့ၣ်, နနၢ်ဝ့ၢ်, တမ့ၢ်မး, မ့ၢ်အဖုအိၣ်, ယပာ်ထူ ယပာ်ဘိဘိလီၤ, ကလဲၤမၤစၢၤဝဲတၢ်ဝဲဒ်ပနၢ်ခံဒု, ပနၢ်ခံဒုယၤဒုမး, ဒုကဒုဘျၢၣ်ဒီးယဲ, နကမၤတဒုယၤ, ကဒုဘျၢၣ်, တခီသးခံလၢကဲထီၣ်ပနၢ်ခံဒု လဲၤမၤပျီဘၣ်တၢ်ယၤပနၢ်ခံဒု, လဲၤမၤပျီစၢၤဝဲတၢ်ဒီး သူဘၣ်အၢ မ့ၢ်ဧါ, အအံၤ, အဝဲပှၤထံၣ်နၤလၢ YouTube ပူၤ ပှၤထံၣ်အီၤလၢ အဝဲဟံးတဝါန့ၣ်, တမၤလၢၤဘၣ်, အအံၤ ယကတဲနၤနီၤ, တဲနၤဖီၣ်တဂ့ၤ, ဖီၣ်ဒံးဘၣ်, နတၢ်ဆနံၤကဲလၢ, နပနၢ်ဝဲဒု, ပနၢ်ခံဒုန့ၣ်ဝဲ, အအံၤ ယကတဲနၤနီၤ, အဝဲ မုၢ်ဂၤအိၣ်တဂၤ, နဖိဒိၣ်မုၣ်အိၣ်တဂၤ အိၣ်လၢကီၢ်ချၢန့ၣ် အမံၤလၢ အဝဲခုၣ်ဆံ, အမံၤလၢခုၣ်ဆံ, ခုၣ်ဆံ, ခုၣ်ဆံ, နနီၤဒံးဧါ, ခုၣ်ဆံ, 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 မ့ၢ်, အဝဲသးအိၣ်နၤအထံၣ်နၤ, နဆါဝဲဒၣ်လၢယ YouTube ပူၤန့ၣ် အဝဲထံၣ်ဘၣ်နၤမး, လၢန့ၣ်တဂၤဃီဒ်န့ၣ်ထံၣ်အဝဲ ပှၤထံၣ်အီၤလၢ YouTube ပူၤ နဲပှၤထံၣ်နၤလၢ YouTube ပှၤသးအိၣ်ဟ့ၣ်နၤက့ၤအံၤ ဖုယီၢ်ဘၣ်ကဲစးလဲၣ် တနံၤညါဘၣ်ဟ့ၣ်လီၤနၤက့ၤနီၤ. စဝၤဒံခါဒီးယၤထံၣ်လၢ ပှၤဒံခါဝံၤလံဧါ. တၢ်ဘျုးန့ၣ် ဆိၣ်ဂ့ၤဆိၣ်ဝါန့ၣ် လၢန့ၣ် လၢန့ၣ် ကစၢ်ယွၤဆိၣ်ဂ့ၤ လၢ လၢ တၢ်ဘျုး ကစၢ်ယွၤဆိၣ်ဂ့ၤ တၢ်ဘျုးလီၤနီၤ ယွၤဆိၣ်ဂ့ၤလီၤ တၢ်ဘျုးလီၤ. ကလီကလီ ကလီ ကလီ ဘၣ်လီၤကယၤ လီၤလီၤ ဝဲန့ၣ်ဖံယၤနၤ လၢလၢလၢ ကွၢ်လၢဘၣ်န့ၣ် တၢ်ဘျုးနီၤ. တၢ်ဘျုး တၢ်ဘျုး ကစၢ်ယွၤဆိၣ်ဂ့ၤလၢအိၣ်ဆူၣ်အိၣ်ချ့. တဲန့ၣ် ဖိဒိၣ်မုၣ်ခုၣ်စံ တၢ်ဘျုးဖးဒိၣ် ကစၢ်ယွၤ တၢ်ဘျုးဖးဒိၣ် ဖိဒိၣ်မုၣ် ဖိဒိၣ်မုၣ် ဖိဒိၣ်မုၣ်ခုၣ်စံ ဖိဒိၣ်မုၣ်ခုၣ်စံဧၢ တၢ်ဘျုးဖးဒိၣ် ခုၣ်စံ တၢ်ဘျုးဖးဒိၣ်လၢနၤဒိၣ်မးလီၤ နဟ့ၣ်လီၤဖံဖံက့အံၤန့ၣ်ယၤ တစိၤလၢနၤန့ၣ် အိၣ်ဆူၣ်အိၣ်ချ့ လဲၤထီၣ်လဲၤထီဘၣ်လၢကီတက့ၢ်. ယွၤဆိၣ်ဂ့ၤ ဒီးနခွါက့ဒီး နသုကနီၤ တဖီနီတဘျီ, တမီခံမီတဖီနီတဘျီ, နခွါနသုကနီၤဝဲဒၣ်, တနီၤတဂ့ၤ, တနီၤတဂ့ၤ အိၣ်ဆူၣ်အိၣ်ချ့, တၢ်ဘျုး, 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 တၢ်ဘျုးနီၢ်မုၢ်ဂၤနီၤ, မၤထူ, မၤခီ, မၤလၢလီၤနီၤ, ခီဖျိလၢ, ခီဖျိလၢအဝဲအဖိက့ၤ, ပှၤကညီအီၣ်တၢ်အီၣ်ဒီးဖးဒီးနၤက့ တၢ်ဘျုးဖးဒိၣ်, တၢ်ဘျုးဖးဒိၣ်နီၢ်မုၢ်ဂၤနီၤ, ဝီၤလၢက့ၤနီၤ, မၤဝဲတဝး, ဝဲ, မၤတဂ့ၤ, အဲၣ်ဒိးပနၢ်တဆီလီၤယၤ, ပနၢ်ခံဒု, ပနၢ်ခံဒုန့ၣ်ယၤ တဒုန့ၣ်မ့ၢ်ဧါ, အဝဲလဲၤကူၣ်လၢ, အဝဲတဲဝဲလဲၤမၤပျီက့ၤအီၤတၢ်ဝဲဟ့ၣ်လၢပနၢ်ခံဒုန့ၣ်ယၤ တဒု, အနီၢ်ဆံးထီၣ်န့ၣ်တပူၤ အနီၢ်ဆံးလၢညါဘီၣ်န့ၣ်တၢ်န့ၣ်, လၢညါန့ၣ် ဟဲအိၣ်ဖဲအခါန့ၣ်, အညါဘီၣ်ဘီၣ်လီၤဒီး, နကွၢ်နီၣ်ယၤဘၣ်ဖဲလဲၣ်မနီၤ, ကွၢ်နီၣ်နၤတဘၣ်ဘၣ်, ကွၢ်ဆၣ်မဲာ်လီၤ, ကွၢ်ဆၣ်မဲာ်နၤ ယလီၢ်ယနၤန့ၣ်, မပြောနဲ့နော်, နီၢ်တခါမပြောနဲ့, နကၢ်ဖဲအိၣ်မဲာ်န့ၣ် ယူၤမလား, ပှၤယတၢ်ဘျဲၣ် ယကပၢၤဖျါဝဲလီၤ, ကပၢၤဆူလီၤလံ, ကပၢၤဆူလီၤလံဧါ, ယတကပၢၤတဆူဘၣ်, ယတဆူကနီၤဘၣ်, နဆူတနီၤသ့ၣ် တဖှီၣ်က့ၤနီတဘျီယဲဒီးယနၤန့ၣ်, မုၢ်တၢ်ဖီၣ်ယဲ, မုၢ်တၢ်ဖီၣ်ဝဲလၢဖးဒိၣ်န့ၣ်ဧါ, က့အါအါ, က့အါအါန့ၣ်အိၣ်ဖဲလဲၣ်, အိၣ်လၢကီၢ်ချၢ, အိၣ်လၢကီၢ်ချၢန့ၣ် ပှၤထံၣ်နၤလီၤ, ပကက့ၤလီၤနီၤ ဘၣ်ဘၣ်, ခုၣ်စံ, ဒ့မုၣ်ခုၣ်စံ, မတၤဒုမိၢ်လဲၣ်ခီ ယကိးမံၤဘၣ်လီၤ အိၣ်လၢ phone န့ၣ်, ယမိၢ်လီၤ, အဝဲလဲၤထံၣ်ယၤဝဲ ထံၣ်နၤလၢ YouTube ပူၤ, ပှၤထံၣ်နၤလၢ YouTube အခဲနတဖီဖီ, နတဆါတၢ်လၢယၤခဲ, ဆါတၢ်တသ့လၢၤဘၣ်, ထံထီၣ်, တၢ်ဒိးတၢ်ဒိးတၢ်လၢတအိၣ်ဘၣ်, သူၣ်လၢတသ့လၢၤဘၣ် ထံယၤတဘၣ်အိၣ်တၢ်အံၤ, တဖိတဒါအခါအံၤ, တနီၣ်ဝဲန့ၣ်ဟဲလၢ, အခါအံၤတနီၣ်ဝဲန့ၣ်, တံတဂၤ, လၢသီၣ်ကယါန့ၣ်, တကဘၣ်လဲၤန့ၣ်ဧါ တလဲၤမၤပျီဝဲ, ဝဲတၢ်န့ၣ်တသ့ဝဲက့တပီၤလီၤ ဘၣ်နီတမံၤ တၢ်ဆိၣ်ဂ့ၤဟဲလီၤ, တၢ်ဆိၣ်ဂ့ၤဟဲလံ, တၢ်ပူၤတၢ်တၢ်ဘျုးဖးဒိၣ်, နဃ့ဘၣ်တၢ်ပီၢ်ဘၣ်ဟ့ၣ်နၤ ပနၢ်ခံဒုညါဒီး, ပနၢ်ခံဒုလီၤ, ဟ့ၣ်ဝဲတဟ့ၣ်ဝဲနၢ်သိးဒီး, တဟ့ၣ်ဝဲက့ဒီး ဘၣ်ဖိလီၤ နနီၢ်သံန့ၣ်ယါ, တနီၢ်ဝဲသံန့ၣ်ယါ, တနီၢ်ဝဲန့ၣ် လဲၤမၤဘူၣ်လီၤ တမၢကဲလီၤ, အဝဲသမၢ, အဝဲတဆိန့ၣ် အီၣ်စးဒီခဲလၢာ်န့ၣ်, ကဲ မ့ၢ်က တမၤဘၣ်, တအီၣ်တၢ်အါအါဘၣ်ဖိဒါ, တအီၣ်တၢ်တစဲးတမှဲလီၤ, အီၣ်မူအီၣ်တၢ်ထီညါန့ၣ် အိၣ်တသ့ဘၣ်, အဝဲညၣ်အီၣ်တသ့ဘၣ်, ကတၢ်ကီး ယကတၢ်ကီးယူၤဒိဝံ ၤ, ဝဲယၤဝဲဘၣ်တၢ်စ့ယိလီၤ, ညါန့ၣ်ဘၣ်, တအီၣ်ခီနီထံလီၤ, တအီၣ်တသ့ဘၣ်, တၢ်တဘၣ်အီၣ်ဆီညၣ် တဘၣ်အီၣ်ထီၣ်ညၣ်ဒီးအီၣ်တၢ်န့ၣ် နကိးဝံၤလီၤဒၣ်, ခံဆံဝဲလၢ်, နကိးဝံၤအဃိန့ၣ် နအီၣ်တသ့ဘၣ်, ဝဲ တလၢပှဲၤအီၣ်ဝဲဆီညၣ် တၢ်က့ၤတၢ်ဂ့ၤဝဲဒိမ့ၢ်ဘိးယဲ, ခံဆံန့ၣ် ဟဲက့ၤပှဲၤ ခံဆံလီၤ ကအီၣ်န့ၣ် 30 ညါလၢာ်ယၤန့ၣ်ဧါ, မ့ၢ်ယကအီၣ်ခံဆံန့ၣ် ခံပစၢ်န့ၣ် ခံပစၢ်ဒီးသၢပစၢ်န့ၣ် ကိးဒၢဝ့ဝဲန့ၣ်, ဟဲ အနံၤလီၤန့ၣ် တဒဲနမဲာ်ဘၣ်န့ၣ် တဘျီလံဝ့လီၤ ခဲအံၤဝဲဆဲးခဲအံၤန့ၣ် ဖးဒိၣ်ဝဲဆဲး ကယတဲလီၤသးတၢ်မကဲ ကအီၣ်ဆီဒီး အဝဲလၢပှၤကျါဒီး ကခါလီၤဒီးခါလီၤတဘိ အ့ၣ်အီၤအ့ၣ်တနံၤန့ၣ် တကျူန့ၣ်တကျူဒီး အဝဲကွၢ်လီၤဝဲ မုၢ်ဝါဒီး ယူၢ်လီၤထံတနံၤလီၤ ယူၢ်လီၤမ့ၢ်တနံၤလီၤ ယံာ်ယံာ်ယံာ် အဝဲဟဲထီၣ်လၢဂီၤ တဘၣ်လဲၤဝဲလၢထံယိာ်န့ၣ် ဝဲတဝံၤလီၤဝဲအတုဝဲ အန့ၣ်ဝဲဝံၤလၢပှၤကိးလၢ် ဝဲကဲ ပှၤတဝံၤလၢပှၤလံၤဘ့ ကလၢ်မဲာ်သၣ်ဒဲး ဝဲ ပှၤတဝံၤလၢပဲာ်လိ, ပှၤတဝံၤပှဲၤလၢယၤ ဝဲ အအံၤဖံကစၢ်ယွၤဆိၣ်ဂ့ၤနၤ, ကစၢ်ယွၤဆိၣ်ဂ့ၤယၤ တဂီၤညါအံၤန့ၣ်ယၤ, တၢ်ဘျုးတၢ်ဖှိၣ်တပျုၢ်ဘၣ် ကစၢ်ယွၤဆိၣ်ဂ့ၤယၤန့ၣ် 60 ယၤ, မ့ၢ်ဒ်ဖိဒိၣ်မုၣ် 60 ဆၢန့ၣ်နၤ, အိၣ်ဆူၣ်အိၣ်ချ့အိၣ်ကီခိးဘၣ်လီၤကီတက့ၢ်, ဆူညါဆူညါမဲာ်ညါန့ၣ် ကဲဘၣ်ဒၣ်ဝဲလၢသရၣ် ကဲဝဲလၢသမါ, အိၣ်ဘၣ်ဒၣ်ဝဲဒီး ကဲနမါတဂ့ၤ, ပှၤတမၤဘၣ်ကဲနမါတဂ့ၤ, တမၤဘၣ်, ကဲလၢသရၣ်လီၤ, အိၣ်ဒီးတပျဲၢ် နပှၤဆၢန့ၣ်နတၢ်ပူယၤ နဘၣ်ထီၣ်ဘါယွၤမ့ၢ်ဆူ, ဘၣ် မိၢ်မုၢ်နံၤမ့ၢ်လၢဟဲကီးန့ၣ်, ဘၣ်ဟဲဘါယွၤဘျီလံလီၤ, ဟဲဘါန့ၢ်ယၤန့ၣ် ကအိၣ်မူ, အံၤန့ၣ်မတၤတဂၤလဲၣ်, ယၤန့ၣ်တမၤဘၣ်, တကးကွၢ်လံ, ဖံ ကစၢ်ယွၤထံၣ်လီၤနၤ, နၤနအိၣ်မူ, နဘၣ်ဖံးအီၣ်မၤအီၣ်ဒ်အံၤဒ်အံၤအဃိန့ၣ်, တၢ်သုးတၢ်ကျဲၤဟဲလီၤအဃိန့ၣ်, အခဲအံၤန့ၣ် ပဟဲဟးနအိၣ်နီၤ, ပကဃ့တၢ်ဆိၣ်ဂ့ၤလၢကစၢ်ယွၤအါထီၣ်ခါဆူညါ တၢ်အိၣ်ဆူၣ်အိၣ်ချ့ဂ့ၤတၢ်နီၤ, ပကမၢလၢပကမၢပှၤမုၣ်ဖိခိၣ်ဃ့ဘါထုကဖၣ်လၢဖံဂီၢ်ဒ်မ့ၢ်, ခုၣ်ဝါ, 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 ဒီးနဆူန့ၢ်ဝဲဆၢတၢ်ခါန့ၣ်, ဆူလၢကမဲာ်တူမး, အိၣ်အီၣ်ဝဲဒၣ်လံဒီး, ဘါယွၤဝံၤမး, ဘါယွၤဝံၤမး, ဘါထုကဖၣ်, ကဲ, ဘါယွၤက့ၤလီၤ, ဘါယွၤက့ၤ, ဘါထုကဖၣ်, ဘါထုကဖၣ်တၢ်သီရ့နၤ ခဲကနံၣ်, ဟဲမး, ဒဲတကံမး, ကမၤအိၣ်ဒဲတကံ, မ့ၢ်, တၢ်အံၤဒုး, ခိၣ်တၢ်ခံတဖျၢၣ်တယူၤလၢာ်လံ, မၤလၢတမဲ, ယဒဲဒ်သိးဝဲတဟူးတတိၤ တယီၤဟူးရီယၤဒၣ်, ခိၣ်တၢ်ခံတယူၤဝဲ, ကဲလီၤကါလ့က့လီၤ, ကဲ မ့မ့ၢ်ကကန့ၣ်ဒီး ပဃ့ဘါထုကဖၣ်တၢ်လၢ, ကဲတၢ်အံၤ, ကဲအံၤပကဃ့ဘါထုကဖၣ်တၢ်လၢဖံပထံယီၤ, ဒီးပှၤမၤစၢၤဘံယီၤမ့ၢ်ဘျီဒီး, တၢ်အိၣ်ဆူၣ်အိၣ်ချ့ခါဆူညါကွၢ်နီၤ, ဘၣ်မၤဒ်အံၤ, ဘံမဲာ်, နမ့ၢ်, ပှၤကဘါယွၤလဲၣ်, ခံဂၤဒ်လဲၣ်, ယီၤခံဂၤလၢာ်, မၤမ့ၢ်ဂ့ၤလၢ, လၢတၢ်မုၢ်လၢ်အပူၤန့ၣ် တၢ်ထုကဖၣ်လၢတၢ်မၤတၢ်ဘၣ်အပူၤန့ၣ် ပဘၣ်ဝံသးစူၤ လၢတၢ်ထုကဖၣ်ယုၢ်န့ၣ်မၤဒီးဖၣ်တက့ၢ် နၤလၢယဝဲန့ၣ် ကစံးဆံးက့ၤ ပှၤမုၢ်လၢ်နီၤ, ပဃ့ယွၤတၢ်ဆိၣ်ဂ့ၤ လၢပဝဲဒီးတၢ်အဲၣ်တၢ်သးကညီၤ လၢပဝဲဒီးတၢ်စိတၢ်ကမီၤတၢ်အဲၣ်တၢ်သးပူၤ ယွၤကစၢ်နမံၤဖိတဂၤဧၢ, မ်ကစၢ်မံၤန့ၣ်ကဘၣ်တၢ်စံးထီၣ်ပတြၢၤအီၤ, မ်ကစၢ်မံၤန့ၣ်ကဘၣ်တၢ်မၤလၤကပီၤလၢဟီၣ်ခိၣ်ဒီဖျၢၣ်ညါအစုစိၤဃီန့ၣ်တက့ၢ်. တၢ်အဲၣ်ဒိးဘၣ်သးဘိယွၤပကစၢ်နမံၤဖိတဂၤဧၢ, ပပာ်ဖှိၣ်ဒီးစ့ၢ်ကီးကစၢ်သးဘိယွၤဒိၣ်မး, လၢကစၢ်ဟ့ၣ်ဝဲတၢ်ဂံၢ်တၢ်ဘါ, ကစၢ်ဟ့ၣ်ဝဲ တၢ်လၢအဖိလၢပကအိၣ်မူ, ပမၤလၤကပီၤကစၢ်ယွၤ ပကအိၣ်မူ ဒီးကဲထီၣ်စ့ၢ်ကီးတၢ်ခၢၣ်စးလၢကစၢ်ယွၤ, ဒီးလၢလီၢ်ကစၢ်တဖၣ်အတၢ်မၤစၢၤအဃိ ပစံးဘျုးယွၤပသးဒီဖျၢၣ်ညါ လၢဆၢကတီၢ်နၣ်ရံၣ်ကစၢ်ယွၤဃ့ကသံၣ်ညါ ကစၢ်ခီၣ်ထံးမဲာ်ညါ လၢပဖံဖံတဂၤအံၤအဂီၢ်အဃိဒီး ပမၢလၢအဟ့ၣ် မၤစၢၤတၢ်ဒီးအဂီၢ်န့ၣ်လီၤ. ပၢ်သးဘိယွၤဧၢ, ကစၢ်ကကွၢ်ဘၣ်တၢ်အံၣ်စီဆှံ ကစၢ်ကပျၢ်တၢ်သရူးတၢ်ကမၣ် ဒီးကစၢ်ကဆိၣ်ဂ့ၤဒီးတူၢ်ကဒိကနၣ်တၢ်သ့ၣ်ညါ ဆၢကတီၢ်နၢ်တၢ်ဘၣ်ယွၤသးဖိမၤစၢၤဝဲလီၤတက့ၢ်. ကစၢ်ယွၤအဘျုးအဖှိၣ်အတၢ်ကတဲာ်ကတီၤအဃိ, ကစၢ်ယွၤအခ့အပှၤလၢအသူၣ်အိၣ်သးအိၣ်ဘၣ် ပဖံဖံတဂၤအံၤ ပစံးဘျုးကစၢ်သးဘိယွၤဒိၣ်မးဒီး ဆိၣ်ဂ့ၤဘၣ်က့ၤကစၢ်ဖိမုၣ်လၢသူၣ်အိၣ်သးအိၣ်တၢ်တဂၤ, ဒ်အဝဲသူၣ်အိၣ်သးအိၣ်အဝဲဟ့ၣ်တၢ်အသိးန့ၣ် အဝဲတၢ်အိၣ်မူစ့ၢ်ကီး ပဒိးန့ၢ်ဘၣ်က့ၤတၢ်ဆိၣ်ဂ့ၤအစၢ်မး ကစၢ်ကသ့ၣ် မၤစၢၤလၢဆိၣ်ဂ့ၤဘၣ်လၢအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဖံနီၢ်ကစၢ်ဒၣ်ဝဲ ဒ်အဝဲအိၣ်ဝဲတဂၤတုၤလၢအမံၤတကီၢ်သးကတီၢ်လံ ကစၢ်ယွၤကတဲာ်ကတီၤတၢ်ဒီးအီၤ